ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢကိးဒံကိးဒဲးနီၤ, ဒီပုၢ်ဒီဝဲၢ်သ့ၣ်တဖၣ်နီၤ အိၣ်ဆူၣ်အိၣ်ချ့နီၤ. အီစူလါစးအဲၣ်ကိးဂၤဒဲး ပျၢၤဖိစီၤဖိန့ၣ်, မ်တၢ်ကတီကစၢ်ယွၤဆိၣ်ဂ့ၤပှၤကလုာ်ညီဖိခဲလၢာ်နီၤ, ဒိၣ်ဒိၣ်ဆံးဆံးလီၤယံၤလီၤဘိနီၤ. မၤန့ၢ်အီၣ်ကဲပူၤဒုၣ်ပူၤဒါခဲလၢာ်နီၤ, နဒုၣ်နဒါ. ကဲ ဒီပုၢ်ဒီဝဲၢ်သ့ၣ်တဖၣ်, သုကမံလံဧါ, တနီၤနီၤဒုးသုကလီၤတၢ်မၤလံဧါနီၤ, အဝဲကရၢဆိလဲၣ်နီၤ သုဆိတစဲးတခါညါနီၤ. ဒါစံခ့ အိၣ်ဆူၣ်အိၣ်ချ့ဧါ, ဒါစံခ့, ဒါစံခ့ကွၢ်တၢ်န့ၣ် ယသ့ၣ်န့ၣ်စံးပံလဲၣ်နီၤ, တဟါညါအံၤ, နာ်က့အိၣ်တနံၤညါအံၤ ဝဲ ဝဲသရကံအါမး တၢ်စူၤနီၤန့ၣ် တၢ်အၢၣ်ကွၢ် တၢ်ဂိၢ်အံၤ, တၢ်ကစီၣ်ဒုးဝဲလီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်, အိၣ်ဒၣ်လၢ တစဲးတမှဲး အဲၣ်ဒိးဟဲဒုးသ့ၣ်ညါသုလၢသုးက့လွံၢ်, သုးက့လွံၢ်သ့ၣ်တဖၣ်, KNU ခိၣ်နၢ်တနီၤတၢ်ဖံးတၢ်မၤလၢကမျၢၢ်ဖီခိၣ် မ့ၢ်ဒိတီၢ်ထိကမျၢၢ်အိၣ်တနီၤမး တၢ်ကစီၣ်န့ၣ် ဟဲထီၣ်ဒီးတဲပၠးသုတစဲးဖိမးနီၤ, တၢ်ကစီၣ်တမ့ၢ်အါဘၣ်မးနီၤ, တစဲးတမှဲးဖိ, တချုးပလဲၤလၢတၢ်ကစီၣ်သုးက့လွံၢ်ဂၤန့ၣ် ဝဲဒၣ် မ့ၢ်ကယဖိးလီၤဝဲဒၣ်လံာ် statement တဘ့ၣ်နီၤ လၢကီၢ်သူလ့ၤ ပဒိၣ်ထုးထီၣ်ဝဲမးနီၤ, လၢ အဝဲတၢ်သးအုးလံာ်ပရၢဖိဆူ အဝဲဒၣ် ပဖံ ယိၤ အဝဲဒၣ်ကၠီၣ်တဲၣ်အဝဲ ကၠီၤပၤခွံဂၤတဂၤ အဝဲပဖံ အဝဲနီၢ်ပၤမုၣ်မးနီၤ အတအိၣ်လၢၤဘၣ်မးနီၤ, အသံဖဲလါထီၣ် 24 သီ အလါ 10 2025 မးနီၤ, ဘၣ်ဆၣ်သနာ်က့ဝဲလၢကီၢ်သူလ့ၤပဒိၣ် KTLA ပဒိၣ်အီၤဒုးထုးထီၣ်လံာ်အီၤ စဲးခံခံသီနီၤ, နာ်က့ဘၣ်နီတမံၤဘၣ်, အဝဲကဲဝဲဒၣ် ဖံနီၢ်ပၤမုၣ်န့ၣ် အဝဲအိၣ် 93 နံၣ်နီၤ, အသးနံၣ်လီၤဝဲ 93 နံၣ်နီၤ, အိၣ်မူဖးယံာ်ညါနီၤ, မ့ၢ်ကၢ်သိးလၢနၤတပှၤခဲဒုးပသးသမူဒုး 90 န့ၣ်တဲတဂ့ၤနီၤ, 70 80 န့ၣ် ဆိကမိၣ်ပှၤတဃဲးဒၣ်နီၤ, အဃိန့ၣ် ပအိၣ်မူဟီၣ်ခိၣ်ချၢတကၠိတလီၢ်လီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, ကြၢးပအိၣ်ဃူအိၣ်ဖိးအဲၣ်လၢကွံလၢသးနီၤ, အဲၣ်ဒိးတဲဒ်န့ၣ်မးနီၤ. အဝဲန့ၣ်ဖံနီၢ်ပၤမုၣ်အဝဲဒၣ်ယိၤကၠီၤပၤခွံဂၤတဂၤနီၤ, အဝဲဒၣ် တအိၣ်လၢၤဘၣ်နီၤ, ဖဲ 24 သီန့ၣ် ခဲခဲလၢကီၢ်ကၠီၣ်တဲၣ်ယိၤကီၢ်န့ၣ် တၢ်သိၣ်တၢ်သီဟးထီၣ်အိၣ်က့မးနီၤ, ပှၤမံဟးလၢ လီၤလီၤဆီဆီလၢခူပူၤဝ့ၢ်ပူၤမးနီၤ, ဒ်သိးလၢ အဝဲဘီကီးပူၤသ့ၣ်တဖၣ်မးနီၤ, လၢ Bangkok အဝဲဒၣ် capital city လၢဝ့ၢ်ပူၤလၢန့ၣ်န့ၣ် နမံဟးထီၣ်က့ၤလီၤ နကဘၣ်ကးဝဲဒၣ်တၢ်သူ ဒီစိမး ခီပညီ နဆ့ကၤသူဖျီၣ်ခံသူ ခိၣ်ဖျီၣ်သူသ့ၣ်ခဲလၢာ်မး မဲာ်ဒီသူသ့ၣ်န့ၣ်လီၤ. မ့မ့ၢ်တၢ်ဝါဝါဒီတဂၤယဲမးနီၤ, အဝဲဒၣ် တၢ်သိၣ်တၢ်သီလီၤဂာ်ဝဲ ထုးထီၣ်ဝဲဒၣ် 3 လါတီၢ်ပူၤမးနီၤ, ကမျၢၢ်ထံဖိကီၢ်ဖိသ့ၣ်တဖၣ်ကဘၣ်ကးတၢ်အသူဒ်န့ၣ်မး ခီပညီန့ၣ်မး အဲၣ်ဒိးတဲဝဲနီၤ, ယနၢ်ဟူဒ်န့ၣ်မးနီၤ, နကဒုးဒီး မ့တမ့ၢ်ဒီးပတသ့ၣ်ညါဘၣ်နီၤ, တၢ်ကဒုးဒီး တၢ်သိၣ်တၢ်သီအိၣ်သ့ၣ်ထံကီၢ် ပဒိၣ်မ့ၢ်ထုးထီၣ်ဒီး အဝဲဘၣ်လူၤပိာ်ထွဲလီၤမးနီၤ, ယန့ၣ်လၢခူပူၤဝ့ၢ်ပူၤတပၤ မ့ၢ်လၢတၢ်ချၢလၢထံဆၢကီၢ်ဆၢဒီး တၢ်ခါန့ၣ်ဒုး ယဆိကမိၣ်တလိၣ်ဘၣ်နီၤ. အဝဲန့ၣ်ဒုး မ့ၢ်ဒၣ် KTLA ပာ်ဖျါထီၣ်နီၤ, ပကီၢ်သူလ့ၤပဒိၣ်ပာ်ဖျါထီၣ်လံာ် တၢ်သူၣ်အုးသးအုးနီၤ, ဆှၢဃီၤဝဲဒၣ်ဆူ ပဖိးလီၤလၢပ ယ page လၢယ Facebook ယမးနီၤ, YouTube အိၣ်ယ OK နီၤ, အဝဲန့ၣ် ပကလဲၤက့ၤဆူတၢ်ကစီၣ်လၢထံဂ့ၢ်ကီၢ်ဂ့ၢ်တစဲးဖိနီၤ. တၢ်ကစီၣ်လၢထံဂ့ၢ်ကီၢ်ဂ့ၢ်အီၤန့ၣ် သုးက့လွံၢ်န့ၣ် အဝဲဒၣ် တနံၤညါန့ၣ် အဝဲဒၣ်ကမျၢၢ်ဟဲဆှၢန့ၢ်တၢ်ကစီၣ်တဂၤ ကမျၢၢ်တဲဝဲဒၣ်မၢတဲလီၤတစဲးဖိနီၤ, အဝဲဒၣ်ဘၣ်မနုၤထံဖိကီၢ်ဖိကမျၢၢ်န့ၣ် ခဲခဲန့ၣ် တူၢ်ဘၣ်တၢ်တမုာ်ဘၣ် ဖးဆါယဲက့ၤနီၤ, လၢသုးက့လွံၢ် အဝဲဒၣ် ကိးဝဲဒၣ်လၢသုးခိၣ် ဆၣ်လီၤလး ဆိကမိၣ်သုးရ့ၣ် 10 ပှၤနီၤ, သုးခိၣ်ဆၣ်လီၤလးန့ၣ် ဒီး သုးက့ဃုပှၤတနီၤဒီး သုးက့ဃုပှၤကအိၣ်မူဝံၤပှၤတနီၤန့ၣ်နီၤ. အတၢ်န့ၣ် အဝဲသ့ၣ်ဖီၣ်ဝဲဒၣ်ပှၤကမျၢၢ်လၢကျဲန့ၣ်ဒၣ် ကျဲန့ၣ် ကမၣ်ပျီကျဲဒၣ်နီၤ, ကမၣ်ပျီကျဲ ပှၤမ့ၢ်လၢမ့ၢ်အိၣ်လၢသုးက့လွံၢ်သုကသ့ၣ်ညါနီၤ, ကမၣ်ပျီကျဲယကွဲးနီၣ်ဟးနီၤ, ဘျီဒုးကိးလၢယိၤကျိာ်န့ၣ် ကိးလၢ ဖှ့ဖးနီၤ, ဖှ့ဖး မ့ၢ်ဖှ့ဖးတခါန့ၣ်မးနီၤ, ဖဲကီၢ်ဆၢဖဲန့ၣ် ဘျီဒုးန့ၣ် အဝဲသ့ၣ်န့ၣ် ဖီၣ်ကမျၢၢ်လၢအဝဲဒၣ်ကမၣ်ပျီကျဲလီၤန့ၣ်န့ၣ် အသ့ၣ်မၤဒၢၣ်ဝဲဒၣ် ထိဝဲဒၣ်တီၢ်ဝဲဒၣ်ကမျၢၢ်န့ၣ် ဖးဆါညါတဲဝဲနီၤ. တၢ်ဂ့ၢ်တၢ်ကျိၤဘၣ်မနုၤအဃိလၢအဝဲသ့ၣ်ဘၣ်ထိဘၣ်တီၢ်ကမျၢၢ်လဲၣ်န့ၣ် ထံဖိကီၢ်ဖိကမျၢၢ်န့ၣ် ကဲပှၤယိၤကီၢ်လီၤ, ပှၤကီၢ်ကၠီၣ်တဲၣ်ဖိလီၤ. တနီၤနီၤန့ၣ် ဃုဖံးဃုမၤတၢ်ဒီး အဝဲလၢကီၢ်ကၠီၣ်တဲၣ်တပၤဒီးတၢ်လီၢ်တၢ်ကျဲ ပကတဲတအိၣ်ဘၣ်တနီၤနီၤအိၣ်ယမးနီၤ. အဃိန့ၣ်ဒီး လဲၤဖံးအီၣ်မၤအီၣ်တၢ်လၢအဝဲဒၣ်ကညီကီၢ်တပၤနီၤ, ပကတဲနီၤလၢကညီကီၢ်လီၤ ပကတဲနီၤ လၢကီၢ်သူလ့ၤကညီကီၢ်တပၤန့ၣ်ဒီး အဝဲသ့ၣ် တဟ့ၣ်တၢ်ပျဲဝဲဒ်လဲၣ် ပတသ့ၣ်ညါဘၣ်မးနီၤ. အဃိန့ၣ် ကမျၢၢ်ဒုးဒီးလဲၤမၤအီၣ် ဃုာ်မၤအီၣ်ဝဲဒၣ် ပကတဲဒီးကျိာ်တစဲးတမှဲၤ လဲၤသူဝဲဒၣ် ပကတဲလၢအဝဲ တၢ်မုၢ်တၢ်ဘိဘၣ်နီၤ, အဝဲဒၣ်ကၢ်သိးမိၢ်ဂ့ၤသူမိၢ်ဂ့ၤသၣ်သ့ၣ်တဖၣ်ဒ်န့ၣ်မးနီၤ. အဃိန့ၣ်ဒီး အဝဲသ့ၣ်ဟီဒုးထံၣ်ဝဲဒၣ်ကမျၢၢ်သ့ၣ်တဖၣ်လဲၤဖံးအီၣ်မၤအီၣ်တၢ်ဖဲန့ၣ်နီၤ, ဒိဝဲတီၢ်ဝဲနီၤ, ထိဝဲဒၣ်အဃိန့ၣ်ဒီး ကမျၢၢ်န့ၣ် တူၢ်ဘၣ်တမုာ်အဃိန့ၣ် ခဲန့ၣ် ကမျၢၢ်န့ၣ် အဝဲပာ်ဖှိၣ်ထီၣ်သးဒီး တီၢ်ထီၣ်ဝဲဒၣ်လံာ်လဲၢ်လၢရူ ကိးဝဲဒၣ်လၢသုးက့လွံၢ်ရူဖဲဘါဘီးနီၤ, ဘါဘီးန့ၣ် သုးက့လွံၢ်ရူကအိၣ်ဖဲန့ၣ်မးနီၤ. အဝဲန့ၣ်ဒုးန့ၣ် ကမျၢၢ်န့ၣ် တီၢ်ထီၣ်လံာ်တီၢ်ထီၣ်လဲၢ်လံ, ခီဖျိသးလၢတၢ်ဂ့ၢ်န့ၣ်ကဲထီၣ်ဒ်န့ၣ်အဃိန့ၣ် ကမျၢၢ်န့ၣ် တူၢ်ဘၣ်တမုာ်ဘၣ်, ခီဖျိသုးရ့ၣ် 10 အဝဲ သုးခိၣ်ဆၣ်လီၤလးအပှၤန့ၣ်မးနီၤ, တဲသုးက့ဃုပှၤတနီၤန့ၣ် မၤဒၢၣ်ဝဲဒၣ်ကမျၢၢ်လၢလဲၤဖံးအီၣ်မၤအီၣ်တၢ်ဖဲထံဆၢကီၢ်ဆၢဖဲန့ၣ်လီၤမးနီၤ, တမ့ၢ်လၢယံၤဘၣ်ဖဲကီၢ်ဆၢန့ၣ်လီၤ. သနာ်က့ဒီးကခီဃီၤလၢကညီကီၢ်တက့တက့ဖိ ပတသ့ၣ်ညါက့ၤဘၣ်မ့ၢ်နီၤ. ကမျၢၢ်ဒ်န့ၣ် ပှၤကီၢ်ကၠီၣ်တဲၣ်ဖိ ပှၤယိၤကီၢ်ဖိလီၤမ့ၢ်နီၤ. အဝဲသ့ၣ်မၤဒၢၣ်အဃိန့ၣ်ဒီး ကမျၢၢ်န့ၣ်တူၢ်တန့ၢ်ဘၣ်ဒီးတီၣ်ထီၣ်ဝဲဒၣ် အရူ လံာ်လဲၢ်သ့ၣ်တဖၣ်မ့ၢ် ခီ report ဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ သုးက့လွံၢ် အဝဲအရူတ့ဖဲအိၣ်သူၣ်လီၤသးဖဲဘါဘီန့ၣ်လီၤ တဲဝဲနီၤ. အဃိန့ၣ် လီၤလီၤဆီဆီခဲခဲန့ၣ် ကမျၢၢ်န့ၣ် တၢ်ကီက့ၤတစဲးဖိလၢအဝဲဒၣ်ယိၤန့ၣ် ယိၤပှၤဘၣ်မူဘၣ်ဒါယိၤသုးမ့ၢ်ဂ့ၤန့ၣ် ယိၤပၢၤကီၢ်လၢအအိၣ်ဆီလီၤသးဖဲဘါဘီတၢ်ပၢန့ၣ် အဝဲသ့ၣ်အီၤဒ်န့ၣ် ပံးဝဲဒၣ်ကျဲခံဘိဟဲနီၤ ဖဲကီၢ်ဆၢန့ၣ် ဒ်သိးလၢပှၤလဲၤထီၣ်က့ၤလီၤတန့ၢ်လၢၤဘၣ်န့ၣ် ယိၤန့ၣ်သးအ့န့ၣ် ယဆိကမိၣ်နီၤ ပံးဝဲဒၣ်ကျဲခီဖျိသုးက့လွံၢ်မၤဒၢၣ်ဝဲဒၣ်ထံဖိကီၢ်ဖိမး ပတဲသ့မ့ၢ်နီၤ. အဝဲန့ၣ်ပှၤသဝီဖိလဲၤဖံးလဲၤမၤအီၣ်တၢ်ဖဲဖဲန့ၣ်ဒီး ဖဲထံဆၢကီၢ်ဆၢဖဲန့ၣ်ဒီး အဝဲဒၣ်သုးက့လွံၢ်အီၤဒီးမၤဒၢၣ်ဖဲကမၣ်ပျီကျဲန့ၣ် ဖီၣ်န့ၢ်ဝဲဖဲန့ၣ်ဒီး မ့ၢ်ပှဲၤဂၤဒ်တသ့ၣ်ညါမ့ၢ်နီၤ. အဝဲဖဲ ယိၤကီၢ် အဝဲဒၣ်ကိးဒၣ် ဖှံဖးနီၤ ကီၢ်ဆၢဖဲန့ၣ်မ့ၢ် ဖှံဖး ကမၣ်ပျီကျဲ ဖှံဖး တဲနီၤ ခွံဖး ခွံဖး ယကိးမ့ၢ်တလီၤဝံသးစူၤနီၤ ဖဲန့ၣ် ဘၣ်ဆၣ်သနာ်က့လၢအသုမၤဒၢၣ်ထံဖိကီၢ်ဖိကမျၢၢ်ဖဲန့ၣ်ဝံၤန့ၣ် အဝဲသ့ၣ် ကမျၢၢ်န့ၣ် ဟဲက့ၤတီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ သုးက့လွံၢ်ရူလၢဘါဘီ မ့ၢ်ဘျီန့ၣ်ယိၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပံးကျဲဖဲကီၢ်ဆၢဖဲဖှံဖးဖဲ တၢ်လီၢ်ဝဲန့ၣ် ခံဘိလံခဲနီၤ. အဃိန့ၣ် ကမျၢၢ်န့ၣ် တၢ်ကီတၢ်ခဲနီၤ လၢယိၤနာ်က့ပံးကျဲ ပှၤလဲၤထီၣ်လဲၤလိၤတအဲၣ်လၢၤဘၣ်မ့ၢ်နီၤ. အဝဲသ့ၣ်အီၤတကဆှံတၢ်ဂ့ၢ်ဒ်လဲၣ် ခိးကနၣ်ဆူမဲာ်ညါ တဆီကဒီးသ့နီၤ. ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲခဲန့ၣ် အဝဲယကတဲကဒါဒီးလၢတၢ်ကစီၣ်ပိာ်ထွဲထီၣ်ခံလၢသုးက့လွံၢ်တခါဒီး ပနၢ်ဟူအါထီၣ်ကဒါန့ၣ် ခဲခဲက 11 လါနီၤ လါ November မ့ၢ်နီၤ ခဲခဲန့ၣ် အဝဲ October မ့ၢ်ဧါ အလါ 26 သီနီၤ ဘူးထီၣ်လၢလါကလၢာ်လံ. အဝဲဒၣ် 11 လါဖဲမ့ၢ်ထီၣ်ခဲကမ့ၢ်နီၤ ခီပညီ 11 လါမ့ၢ်ထီၣ်ခဲကန့ၣ် အပနၢ်ဟူလၢအဝဲဒၣ် သုးရ့ၣ် 10 ပှၤ ဒီးအဝဲဒၣ်သုးက့ဃုပှၤတနီၤန့ၣ် ကလဲၤလီၤဝဲဒၣ်ဆူ အဝဲဒၣ်တၢ်လီၢ်န့ၣ် အဝဲထံလၢကျ့နီၤ ဘျီဒီးလၢဆ့ချီး ညီချီး ပှၤသဝီခါကိးမံၤဘၣ်ယၤထးခိၣ်တမံၤနီၤ သဝီဖျၢၣ်ကိးတီၢ်ဝဲယၤ နသုကနၣ် အလူၤဘၣ်သုယၤလဲၣ်နီၤ အဝဲထံလၢကျ့ဖျၢၣ်ဒီးသဝီန့ၣ် တဲဒၣ်လၢဆ့ချီး ညီချီးန့ၣ်ဖဲန့ၣ်မ့ၢ်နီၤ. အဃိန့ၣ် အဝဲသ့ၣ်ကလဲၤလီၤန့ၣ် သုးက့လွံၢ် သုးရ့ၣ် 10 ပှၤ ဒီးသုးက့ဃုမူဂ့ၤသ့ၣ်ပှၤန့ၣ် ကလဲၤလီၤန့ၣ် ကလဲၤထၢသုး ကလဲၤထၢသုးဟီဒ်န့ၣ် အဝဲဒၣ်ကလဲၤဆွံမဲမ့ၢ် ခီပညီကလဲၤမၤတၢ်ဃုထၢမဲယၤန့ၣ်မ့ၢ်နီၤ ဒ်သိးလၢ ပှၤဘုးမဲဖီၣ်မဲမံဘၣ်တဂၤန့ၣ် ပှၤကဘၣ်ကဲသုးဒ်န့ၣ်မ့ၢ်နီၤ အဝဲသ့ၣ်ရဲၣ်ကျဲၤပာ်စၢၤဝဲဒ်န့ၣ် ပဒိးန့ၢ်ဘၣ်တၢ်ကစီၣ်နီၤ. ခီပညီန့ၣ်ဒုးထၢဒုးထၢသုးလံနီၤ လၢသုးက့လွံၢ်တဘ့ၣ်ဒုး တနၢ်ဟူခးပယီၤနီထံၣ်ဒံးဘၣ်ခဲခဲဒုးနီၤ အိၣ်ကယၤလံနီၤ. ဒီးယနၢ်ဟူထဲစ့ၢ်ကီးတၢ်ကစီၣ်လၢ လဲၤသုးခိၣ်သၣ်မံညီၤဖိတဲလီၤအိၣ်က့ၤမ့ၢ်နီၤလၢ အဝဲဒၣ် အသုး သုးက့လွံၢ်န့ၣ် သ့ဝဲဒၣ် PDF ဖိကျိဝၢ်နီၤ အခိၣ် 20 ဘျဲၣ်အံၤမ့ၢ်နီၤ PDF ဖိန့ၣ် ကခးပယီၤ အဝဲသ့ၣ်တအဲၣ်ဘၣ် အဝဲသ့ၣ်သ့ PDF ဖိကျိ အဃိန့ၣ် အဒုၣ်ဒါန့ၣ်အိၣ်ထဲလၢ ပာ်ဝဲ KTLA တဒူၣ်န့ၣ် တကးဒံးဘၣ်နီၤ ဃုအါထီၣ်အဒုၣ်ဒါဒီးဝဲဒၣ် PDF ဒုးနစၢ်ကွၢ်နီၤ နဃုထီၣ်တၢ်ကမဲာ်ဒီး PDF ဒုး ခါဆူညါဒုး နသုးက့လွံၢ်တဘ့ၣ်န့ၣ်ဒုး ကွၢ်ဂ့ၤနီၤ. အဝဲန့ၣ်အဒုးန့ၣ် ပနၢ်ဟူဒ်န့ၣ်မ့ၢ်နီၤ အဝဲန့ၣ်အဒုး နာ်က့အဒုးလၢတၢ်ကစီၣ်လၢကမျၢၢ်ဟ့ၣ်ယၤဒုးလိၤလိၤလီၤမ့ၢ်နီၤ အဝဲန့ၣ်တဲဝဲဒၣ်လၢ ခဲကတလါန့ၣ် သုးက့လွံၢ်နီၤ သုးရ့ၣ် 10 ပှၤ ဒီးသုးက့ဃုမူဂ့ၤသ့ၣ်ပှၤန့ၣ် ကလဲၤလီၤဝဲဒၣ်ဆူထံလၢကျ့သဝီ လၢဆ့ချီးညီချီး ပှၤသဝီခါအံၤကိးဘၣ်ယၤ လီၤနံၤယဲနီၤ ဘျီဒုးန့ၣ် ကလဲၤထၢဝဲဒၣ်သုး ကထၢသုးဒုး ကမၤတၢ်ဃုထၢမဲမးယဲနီၤ ခီပညီန့ၣ် ပှၤကယူၤမဲန့ၣ် ကလဲၤဖီၣ်မဲ ကလဲၤဘုးမဲယဲန့ၣ်ဒီးနီၤ ယတကျၢၤယဘၣ် တဲဝဲဒ်န့ၣ်မ့ၢ်နီၤ. အဝဲန့ၣ်အဲၣ်ဒိးတဲ သုလၢတၢ်ကစီၣ်လၢသုးက့လွံၢ်တၢ်ဟူးတၢ်ဂဲၤနီၤ ဘၣ်ဆၣ်သနာ်က့မ့မ့ၢ်လၢ အဝဲဒၣ် ဖှံဖးကီၢ်ဆၢလၢယိၤကီၢ်လၢအဝဲဒၣ်ကမၣ်ပျီ မ့ၢ်ဂ့ၤလၢဘါဘီဒုး အဝဲန့ၣ်ခဲခဲဒုးယိၤပံာ်ကျဲလံနီၤ ယိၤပံာ်ကျဲခံဘိ ခီဖျိသးလၢသုးက့လွံၢ် သုးခိၣ်ဆၣ်လီၤလးအပှၤ တီၢ်ကမျၢၢ်မၤဒၢၣ်ကမျၢၢ်ထိကမျၢၢ်ဖးဆါညါတဲဝဲနီၤ မ့ၢ်ပှဲၤဂၤပှဲၤဂၤဒုးတကးလီၤတံၢ်ဘၣ် အဃိန့ၣ်ဒီး ဖီၣ်န့ၢ်ဝဲဒၣ်ဖဲကမၣ်ပျီကျဲန့ၣ်လီၤ တဲဝဲနီၤ ဖှံဖးတၢ်လီၢ်န့ၣ် အဝဲန့ၣ်ဒုးန့ၣ် ပာ်ဒ့ၣ်ပာ်ကမၣ်ဝဲဒ်လဲၣ်တသ့ၣ်ညါဘၣ်မ့ၢ်နီၤ ခီဖျိကမျၢၢ်ဒုးန့ၣ် ကဲပှၤယိၤကီၢ် ပှၤကီၢ်ကၠီၣ်တဲၣ်ဖိလီၤ လဲၤဖံးအီၣ်လဲၤမၤအီၣ်ဒၣ်လၢတၢ်ဝၢ်ခီတပၤန့ၣ်မ့ၢ်နီၤ လၢကညီကီၢ်တပၤန့ၣ် ဒီးအဝဲသ့ၣ်မၤဒၢၣ်ဝဲ တဲဝဲဒ်န့ၣ် ကမျၢၢ်ဒုးတသးတမုာ်ဘၣ် ဒီးတီၣ်ထီၣ်တၢ်ဂ့ၢ်တၢ်ကျိၤဆူ အဝဲဒၣ်သုးက့လွံၢ်ရူဖဲဘါဘီန့ၣ်လီၤ. အဝဲန့ၣ် တဲလီၤတံၢ်သုအဘျီအါလီၤ ဆိကမိၣ်သုနၢ်ပၢၢ်လီၤနီၤ. အိၣ်ဝဲန့ၣ်လီၤတၢ်ကစီၣ်ဒီပုၢ်ဒီဝဲၢ်နီၤ မ့မ့ၢ်လၢ ပ KTLA ပာ်ဒုးတၢ်အိၣ်သးဒုးဂ့ၤလီၤမ့ၢ်နီၤ ပှၤဟဲသံကွၢ်ယၤအိၣ်က့ၤလၢသုးက့လွံၢ်ဖုအဲၣ်ခွံအိၣ်တပၤဒီးမၤယဲလီၤ အိၣ်ကနၣ်ထံတၢ်လီၤ အိၣ်ကတီၤသးလီၤမ့ၢ် တၢ်ဘျီဒုးနကဲသုးဒုးဘၣ်ပလီၢ်သးဘၣ်ကတီၤသးလီၤမ့ၢ်ဧါနီၤ ဒုၣ်ဒါဒုး ကဟဲတုၤနအိၣ်ခါဖဲလဲၣ်ဒုးပတသ့ၣ်ညါဘၣ်မ့ၢ်နီၤ အဝဲဒၣ်ဒုး လၢသုးမုၢ်ဒိၣ်တပၤဒီး ဘၣ်အိၣ်ကတီၤသး ဘၣ်အိၣ်ဒီးတၢ်ပလီၢ်ပဒီထီဘိလီၤမ့ၢ်နီၤ. ခဲခဲဒုးမ့ၢ်ဘၣ်ဃးလၢ ပဝဲဒၣ် က့ၤကဒါလၢသုးက့ဃု သုးက့နွံတၢ်လီၢ်လၢဘၣ်ဃး KK ဖးတၢ်ဂ့ၢ်ကီန့ၣ်ဒုး ပနၢ်ဟူဘၣ်ခဲခဲဒုးလၢ အဝဲ BGF မ့ၢ်ဂ့ၤ ပယီၤသ့ၣ်တဖၣ်ဒုး ဆၢတလၢဝဲဒၣ်တရူးလၢအဘၣ်မူဘၣ်ဒါလၢအဒိၣ်မ့ၢ်ဂ့ၤ တရူးတနီၤနီၤလၢ အဝဲဒၣ် အမံၤအိၣ်သးအိၣ် တစဲးတမှဲၤကျါမ့ၢ်နီၤ အဝဲသ့ၣ်တဆၢတလၢက့ၤလီၤ ဆၢဝဲဆူဖးအါမနုၤန့ၣ်ဒီဒူၣ်က့ၤ လၢဒုးစံၣ်ဖျိးအိးထီၣ်န့ၢ်ဝဲဒၣ်ကျဲ စၢဃီၤလၢကီၢ်ကၠီၣ်တဲၣ်တပၤန့ၣ်ဒီဒူၣ်က့ၤလီၤမ့ၢ်နီၤ. အဃိန့ၣ် သီၣ်ဘၣ်ယၤလၢအဝဲဒၣ် မဲၢ်တဝီကျဲမ့ၢ်ဂ့ၤ မဲၢ်တရံးကျဲလၢ အိၣ်ကီၢ်ကၠီၣ်တဲၣ်ဝဲကက့ၤဆူဝဲဒၣ် ပှၤဒူပှၤသဝီသ့ၣ်တဖၣ်လၢန့ၣ် ဘၣ်ဒီးကျဲန့ၣ် ကစးထီၣ်ပံးဝဲလီၤမ့ၢ်နီၤ ကစးထီၣ်ပံးဝဲဒၣ် ဘၣ်ဒီးပယီၤသုးဟီဒုးန့ၣ် ကဟဲထီၣ် ဟံးန့ၢ်အါထီၣ်တၢ်လီၢ်တၢ်ကျဲလၢ အဝဲဒၣ်သုးက့နွံ ဒ်သိးလၢမီဖိက့ၣ်သ့ၣ်တဖၣ်မ့ၢ်ဂ့ၤ လၢတၢ်လီၢ်မဟါကစခါလၢလီၤသ့ၣ်တဖၣ်န့ၣ်မ့ၢ်နီၤ ပယီၤသုးန့ၣ် ကဟဲထီၣ်ဟံးန့ၢ်ဆီလီၤအါထီၣ်က့ၤနီၣ်ဂံၢ်နီၣ်ဒွး ဒီးန့ၢ်တၢ်ကစီၣ်ဒ်န့ၣ်မ့ၢ်နီၤ. အဃိန့ၣ် အဝဲသ့ၣ်အီၤဒုးန့ၣ် ဂဲၤဘြံၣ်ယၤသူဝဲဒၣ် နိုင်ငံရေး ကျိုးကျဲဒ်ပတသ့ၣ်ညါဘၣ်မ့ၢ်နီၤ. ယဲတၢ်ထံၣ်န့ၣ် အဝဲဒၣ် ဒ်သိးသုးခိၣ်ဆံၣ်သူအီၤဒုးန့ၣ် အဝဲညံးအသးဒီးပယီၤန့ၣ် ဘၣ်ဃးလၢ သ့ၣ်ခဲခံဖးတၢ်ဂ့ၢ်ကီန့ၣ် အကညံးအသးဒီး မ့ၢ်အီၤလဲၣ်န့ၣ်ဝံၤ ဘၣ်ဆၣ်သနာ်က့န့ၣ် တၢ်လၢပယီၤန့ၣ်ဟီဒုးန့ၣ် ပယီၤသုးမ့ၢ်နီၤ ဒ်သိး ဒုၣ်ဒါပယီၤသ့ၣ်တဖၣ်န့ၣ်ဟီဒုးန့ၣ် နကညံးအီၤတၢတထံၣ်န့ၣ် အဝဲကတြီနၤခံထံၣ်တထံၣ်နီၤ. တၢ်လၢပယီၤန့ၣ် မၤတၢ်တဆဲးခိၣ်နဆဲးပၠးလီၤဘၣ်သ့ၣ်ညါနီၤ. ခီပညီန့ၣ် ယထံၣ်လၢသုးခိၣ်ဆံၣ်သူဒုး ကညံးအသးဒီးပယီၤ လၢကမၤတၢ်နၢ်ပၢၢ်တခါခါဒ်သိးလၢခဲခံဖးတၢ်ဂ့ၢ်ကီန့ၣ် ကလီၤကၢ်ဝဲ ဘၣ်ဆၣ်လၢပယီၤဒုးန့ၣ် ကတရံးကဒါလၢအချၢတဘၣ် ပယီၤန့ၣ်ကမၤဆူၣ်ထီၣ်သုးဂံၢ်ဘါ ခါဆူညါန့ၣ် ဒ်သိးအဝဲဒၣ် သုးခိၣ်ဆံၣ်သူအဖီမီၢ်သုးသ့ၣ်တဖၣ် ဘူးတံၢ်ဝံသ့ၣ်တဖၣ်န့ၣ် တၢ်ကီတၢ်ခဲကဘၣ်ဝဲသ့ၣ်န့ၣ် လီၤတံၢ်လီၤ လီၤတံၢ်လီၤ. ယအဲၣ်ဒိးတဲမ့ၢ် တၢ်ကျါန့ၣ် ပှၤမ့ၢ်စှၤပှၤစှၤလၢအဝဲဒၣ်အကွဲးဖးဒိၣ်လီၤ သတံးမ့ၢ်လီၤတိၢ်ပှၤစှၤလီၤ အလီၤတံၢ်လီၤ. ခီပညီန့ၣ် တၢ်လၢဂုၢ်သီန့ၣ်ဂုၢ်သီလီၤ အဒိၣ်မ့ၢ်ဂ့ၤဆံးမ့ၢ်ဂ့ၤ ယ brother တဲပၠးမ့ၢ်နီၤ အိၣ်ဒီးအစုၣ်လီၤ အဒိၣ်ဒီးအ့ၣ်နၤသံလီၤ အဆံးနာ်က့အ့ၣ်နၤသံလီၤ ဒီးမ့ၢ်တၢ်အိၣ်ဒီးအစုၣ်အါစှၤလီၤနီၤ တၢ်လၢဒုၣ်ဒါပယီၤန့ၣ်ဒ်န့ၣ်လီၤ. နရ့ဒီးမုာ်ဖဲကမုာ်နာ်က့န့ၣ်နီၤ အခိၣ်မ့ၢ်ဂ့ၤအပျဲၢ်မ့ၢ်ဂ့ၤန့ၣ် လီၢ်ခံကတၢၢ်န့ၣ် အကမၤနၤလီၤ. တမ့ၢ်လၢကပာ်မူနၤဘၣ်နီၤ. အဝဲန့ၣ် အသူအီၣ်နၤသ့ခါဒ်န့ၣ် ကောင်းတဲ့ဆရာကြီး ကောင်းတဲ့ဗိုလ်ကြီးနီၤ. တုၤလၢအဝဲသူအီၣ်နၤတသ့လၢ ကနၣ်ဝဲဒၣ်လၢ အဝဲသ့ၣ်ဂီၢ်ဘျုးဖှိၣ်မ့ၢ်တအိၣ်လၢၤဘၣ်လီၤဒ်န့ၣ် တၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီမ့ၢ်အိၣ်လၢအဝဲသ့ၣ်ဂီၢ်လီၤဒ်န့ၣ် ဗိုလ်ကြီး ဆရာကြီး တသ့ၣ်ညါလၢၤဘၣ်. အဝဲဒုးနၤလၢအဘျီလီၤ အဝဲန့ၣ်သုဘၣ်သ့ၣ်ညါ. အဃိန့ၣ် နမ့ၢ်တချုးဒုၣ်ဒါပယီၤခံဘၣ်ဒီး ဆါကွၢ်. အဝဲန့ၣ် ပှၤကညီဖိန့ၣ် ပတဲလံထီဘိန့ၣ် အဲၣ်လိာ်သး မၤတၢ်တီတၢ်လိၤလၢသုပှၤကလုာ်အဂီၢ်နီၤ, အိၣ်ဒီးတၢ်အဲၣ်တၢ်ကွံ, သုအီၤဒီးသုတကနၣ်ဘၣ်, တုၤလၢသုန့ၢ်ဘၣ်ကျိၣ်စ့ သုမုၢ်ကျိၤဝဲၤကွာ် သုမၤတၢ်မူၤတၢ်ဘှီးလီၤ, သုသးမံထွဲနီၤ, သုတဆိကမိၣ်လၢသုပှၤကလုာ်အဂီၢ်လၢၤဘၣ်. သုတၢ်ခိၣ်ဒုးသုအဲၣ်သုပှၤကလုာ်ဝဲနီၤ, သုဖံးတၢ်မၤတၢ်ဒုးဒီး လၢသုဟံၣ်ဖိဃီဖိအဂီၢ်ဒီး လၢသုဒုၣ်သုဒါအဂီၢ်လီၤဒီးနီၤ. အဃိန့ၣ် သုမၤတၢ်ခဲအံၤဒ်သိးလၢ ဖါတံၢ်အိၣ်တၢ်တဲန့ၣ် ပပှၤကညီလၢသ့ၣ်စးဖီးသ့ၣ်တဖၣ်မၤတၢ်တမ့ၢ်လၢပှၤကလုာ်အဂီၢ်, မၤတၢ်လၢထွံၣ်ကီၢ်အဂီၢ်နီၤ, တမ့ၢ်ထံကီၢ်အဂီၢ်ဘၣ်, ထွံၣ်ကီၢ်အဂီၢ်ဒီးပှၤကလုာ်အဂီၢ်နီၤ, တမ့ၢ်ထံကီၢ်ဒီးပှၤကလုာ်အဂီၢ်ဘၣ်နီၤ, ထွံၣ်ကီၢ်အဂီၢ်ဒီးပှၤကလုာ်အဂီၢ် ထီဘိယတဲလီၤနီၤ. ထွံၣ်ကီၢ်ဝဲဒၣ်ပယီၤသူဝဲဒၣ်စ့လၢထွံၣ်နီၤ, အဃိန့ၣ် နဘၣ်ကိးလၢထွံၣ်ကီၢ်န့ၣ် ဒီးလၢအပှၤကလုာ်အဂီၢ်ဒီး ဒုးသံလိာ်သးခးသံလိာ်သးတဖုန့ၣ်လဲၤလိာ်ဖဲန့ၣ်နီၤ. လၢ KNDO KNLA KNLA PDF ဝဲခးလဲၤလိာ်လီၤခဲ, တၢ်ဒုးန့ၣ်ကတၢၢ်ဘၣ်ခးလဲၤလိာ် လၢခးကျါခးလဲၤလိာ်လီၤ. လၢအဝဲညံးမၤသကိးဒီးပယီၤကျါမးလီၤ, မၤအီၣ်ဆူဝဲကျါမးလီၤ. အဝဲန့ၣ်ပတယာ်တဘၣ်လၢၤဘၣ်နီၤ. အဃိတမံၤတမံၤဒုဒီး ယအဲၣ်ဒိးတဲလၢပဘၣ်သူၣ်ထီၣ်ကီၢ်သူလ့ၤလီၤ, အိၣ်ဃုာ်အိၣ်ဖိး တၢ်ဆၢကတီၢ်အိၣ်ဒံးမးနီၤ, တစဲးခံဒံးဘၣ်. တၢ်လၢသုထံကမူးထံကမၣ်သ့ၣ်တဖၣ်ဒီး ပာ်တ့ၢ်က့ၤတၢ်ပ့ၤနီၣ်က့ၤမးနီၤ, ယအဲၣ်ဒိးတဲနီၤ အိၣ်ဃုာ်အိၣ်ဖိးက့ၤအီၤ ဆၢကတီၢ်ဘၣ်လံလၢသုကဘၣ်ဃုာ်အိၣ်ဖိးလီၤ. ပယီၤသုးဒုး ဖိးအသးရုၢ်လီၤခဲနီၤ, သုမ့ၢ်တဃုနမ့ၢ်တဖိးဒီး ခါဆူညါဒီး သုကဘၣ်က့ၤကဲဒၣ်ပယီၤကု. အဝဲန့ၣ်တၢ်ဆၢကတီၢ်န့ၣ် အိၣ်ဒံးတစဲးဖိဒံး ယအဲၣ်ဒိးတဲမးနီၤ, အဝဲန့ၣ်တစဲးခံဒံးဘၣ်. သုမ့ၢ်တအိၣ်ဃုာ်အိၣ်ဖိးဒံးဘၣ်ဒီး သုမ့ၢ်အိၣ်တပိတလိၣ်ပဒဲတဒုဒီး ယံာ်ထီၣ်ယံာ်ထီၣ်ဒီး အဝဲန့ၣ်ဒီး သုလီၤမၢ်လၢာ်လီၤ. အဲၣ်ဒိးတဲသုဒ်န့ၣ်လီၤ. ဝဲဒုးပအဲၣ်ပပှၤကလုာ် ပဘၣ်ကိၢ်ဘၣ်ဂီၤတၢ်လၢသုဂီၢ်ဒီးပတဲသုလီၤ. အိၣ်ဃုာ်အိၣ်ဖိး ပဆၢမုၢ်လၢ်ဒ်န့ၣ်လီၤ. သုသ့ၣ်အီၤဒီးသု တၢ်ပာ်သးဒ်လဲၣ်ပတသ့ၣ်ညါဘၣ်နီၤ, ကဲခိၣ်ကဲနၢ်လၢ အဝဲက့ၤမၤသကိးဒုၣ်ဒါကျါနီၤဒီး အဃိန့ၣ်ဒီး ခီတခါန့ၣ် သုမ့ၢ်သးလီမၤသကိးဒုၣ်ဒါ သုမ့ၢ်အဲၣ်ဒုၣ်ဒါတဘၢၣ်ဘၢၣ်န့ၣ် တလိၣ်သုဟဲမၤတၢ်ပၢၢ်ဆၢဘၣ်. သုဟဲမၤအီၣ်တၢ်ပၢၢ်ဆၢန့ၣ် တၢ်ကညီၤဘၣ်အံၤလၢပှၤသုးဖိလၢဟ့ၣ်လီၤက့ၤသးလၢတၢ်မ့ၢ်တၢ်တီ လၢတူၢ်သံသးတူၢ်ဆါသးသ့ၣ်တဖၣ်အဂီၢ်နီၤ, လၢကျဲးစၢးကျါကျဲးစၢးလဲၤလိာ်နီၤ, ပၢလဲၤလိာ် ခးလဲၤလိာ်နီၤ, သံကျါသံလဲၤလိာ် စုတူမဲာ်ဘျီၣ်ခီၣ်ကျါ ခီၣ်ကၢ်ဖိမုၣ်ကမဲဖိဃဲလဲၤလိာ်နီၤ, ဒီဒူၣ် လၢမၤအီၣ်စံးဝဲယဲလီၤမၤလဲၤလိာ် ခဲခဲဒုး ယကွၢ်ဒီး တၢ်အိၣ်သးဒီးဘံဘူဖးဆူညါနီၤ ဖးဆါညါ, ခဲခဲန့ၣ်နီၤ ပတဲမးတသ့လၢၤဘၣ် ခိးကနၣ်ကွၢ်သုနီၤ, ပယီၤဒုးန့ၣ် ကညံးလၢသးတဆံသူဒုးညံးလံ ညံးနာ်က့နီၤဒီး ပယီၤဒုးန့ၣ် ခဲတၢ်အိၣ်သးအံၤမ့ၢ်ကွၢ်န့ၣ် တဒ်သိးလၢ အကညံးလၢသးလၢတၢ်နၢ်ပၢၢ်ယိယိဘၣ် ပယီၤန့ၣ် ကမၤဆူၣ်ထီၣ်ဂံၢ်ဘါန့ၣ် ဖးတီညါလီၤဂာ်လၢပယီၤန့ၣ် ယတၢ်တဂၤယသိသးန့ၣ် လီၤဂာ်လၢ မြဝတီ ရွှေကုက္ကို သ့ၣ်တဖၣ်န့ၣ်န့ၣ် ပယီၤအဲၣ်ဒိးဟဲပၢဝဲ ယတၢ်ထံၣ်န့ၣ် ပယီၤအဲၣ်ဒိးဟဲဆီလီၤက့ၤသး ဟံးန့ၢ်က့ၤဝဲခူဝ့ၢ်သ့ၣ်တဖၣ်န့ၣ် ယတၢ်ထံၣ်ဒ်န့ၣ်လီၤ. ဒီးကဆီၣ်ဖျိး BGF လီၤ တၢ်ဆိကမိၣ်န့ၣ် မ့ၢ်တကမၣ်ဘၣ်န့ၣ် နာ်က့ BGF ဒ်န့ၣ် တၢ်သုးခိၣ်ဆံၣ်သူးန့ၣ် ကညီၤသးပယီၤဒ်န့ၣ် ဒီးလၢ ပယီၤကဟံးန့ၢ်တၢ်ဘံၣ်တၢ်ဘၢလၢတၢ်ချၢခဲလၢာ် အဝဲသ့ၣ်ကမၤအီၣ်ဘၣ်တၢ်ဒ်န့ၣ်လီၤ. ယတၢ်ဆိကမိၣ်န့ၣ် ပယီၤန့ၣ် ကဆီၣ်သနံးအီၤလီၤ. မုၢ်တနံၤန့ၣ် ပယီၤကတီၣ်ဖျိးအဝဲသ့ၣ်လီၤန့ၣ် ပယီၤကဆီလီၤအသးလီၤ. ယတၢ်ဆိကမိၣ်မ့ၢ်တကမၣ်ဆၢကတီၢ်ခဲအံၤ ယကွၢ်ခဲခဲလီၤ. တၢ်အိၣ်သးဒုၣ်ဒါပယီၤထီၣ်ဟူးဂဲၤပူၤပိၢ်စၢ်အံၤမ့ၢ်နီၤ. အဃိန့ၣ် အဲၣ်ဒိးတဲကျၢၤသု ယပဲာ်ထံနီၤဖးယၤတဂၤမ့ၢ် သုအသုထံၣ်ဒ်လဲၣ် ယတယာ်တဘၣ်ယၤဘၣ်မ့ၢ်နီၤ. အဝဲန့ၣ်ဒ်န့ၣ် ယတၢ်ထံၣ်ဒ်န့ၣ်လီၤမ့ၢ်နီၤ. ယဂၤဒ်တဲတဘၣ်ယၤဘၣ်နီၤ. ပတဲမ့ၢ်အါတလၢကမၣ်ဖုးဧါနီၤ. ခီပညီန့ၣ်ဒ်န့ၣ် ပခိးကွၢ်လၢတၢ်အိၣ်သးဖီခိၣ်သ့နီၤ. မ့ၢ် KTLA ဒ်ဘၣ်ပလီၢ်သးကတီၤသးနီၤ မၤအီၣ်ဂံၢ်ဘါနီၤ. မုၢ်တနံၤဒ်ဒီး ကဘၣ်ဝဲဒၣ် KTLA ခဲလၢာ်လၢဝီဝီန့ၣ်လီၤတံၢ်လီၤနီၤ. ကဘၣ်ခးလီၤ တၢ်ဒုၣ်ဒါဒုၣ်ဒါ နဘၣ်ခးလီၤမ့ၢ်ဧါနီၤ. ကၠီၤတၢ်စုကဝဲၤနဘၣ်ခးလီၤ ဘၣ်ခးသကိးလီၤ. နဘၣ်စံးပျီဂ့ၤလီၤ အိၣ်နတၢ်လီၢ်ဒုတသ့ဘၣ်မ့ၢ်နီၤ. အဃိန့ၣ် ဒုၣ်ဒါပယီၤန့ၣ် သ့ၣ်ညါဝဲဒၣ်လၢ ပှၤကညီဖိန့ၣ် တဃူတဖိးအဃိန့ၣ် တဖိအံၤထီၣ်အါထီၣ်အါထီၣ်ကွ့ၢ်ကွ့ၢ်လီၤန့ၣ်. သုးက့လွံၢ်န့ၣ် ကလဲၤထၢသုး ထၢသုးန့ၣ် တနၢ်ဟူခးပယီၤယဘၣ်. လၢ PDF ဖိခးပယီၤ သုလဲၤသ့လီၤ PDF ဖိကျိဒီးနၢ်ဟူဒီးအထွံၣ်သံန့ၣ် ဃုအါထီၣ်ဒီးဒုၣ်ဒါလၢ PDF တဒူၣ်န့ၣ်ဒုး ခဲကဒုးနကွၢ်က့ၤနီၤ. အဝဲန့ၣ်ဒုး အဝဲတၢ်ဘူၣ်ဒီးကစၢ်လီၤယၤနီၤ မ့ၢ်ဟးဃုဒီးတၢ်ကိၢ်တၢ်ဂီၤယၤန့ၣ်ဒီး ထံၣ်ဘၣ်ဝဲလီၤခါဆူညါနီၤ. ယၤနီၤ ဒီပုၢ်ဒီဝဲၢ်နီၤ အဂုၤအဂၤဒုးတဲလီၤတိၢ်လီၤဆီတအိၣ်နီတမံၤလၢၤမုၢ်နဘၣ်ယၤနီၤ. တၢ်ဂ့ၢ်တၢ်ကျိၤအဂုၤအဂၤအိၣ်ဒံးဧါ သုအဲၣ်ဒိးသ့ၣ်ညါအိၣ်ဒံး comment လီၤဒံး. သုမ့ၢ်ယတဲတဂၤဒီး အဝဲယတဲန့ၢ်သုတဘၣ်ခဲလၢာ်လၢၤမုၢ်. ကွဲးန့ၢ်ယၤဒ် လံာ်တခါခါ ဖးဆိခွါသုလံာ်ဒ် ကွဲးကီၤလၤဝါန့ၣ် ကွဲးပှၤကညီန့ၣ်နီၤ ယိၤန့ၣ်န့ၣ်ကဲတမှဲး မ့ၢ်လၢကျိာ်အဂၤဒ်ဖးတဘၣ်ဘၣ်. ဖံဖံကွၢ်ယၤ ဖံဖံအိၣ်ဆူၣ်ချ့ဖံဖံ အိၣ်ဒံးဧါ သုကအဲၣ်ဒိးဟဲသ့ၣ်ညါတၢ်ဂ့ၢ်တၢ်ကျိၤအိၣ်ဒံးအဂုၤအဂၤ မ့ၢ်ဝဲပကတဲပၠးလၢပသ့ၣ်ညါသ့ၣ်ခီသးတကဲတမှဲးနီၤ. ယကတဲတကဲးဖိဒီပုၢ်ဒီဝဲၢ်လၢလဲၤဖံးတၢ်လဲၤမၤတၢ်လၢ အဝဲဒၣ် အိၣ်လၢဒဲကဝီၤလဲၤမၤတၢ်တၢ်ချၢသ့ၣ်တဖၣ်မ့ၢ်နီၤ မၤလိသုနၢ်ယၤနီၤ. တၢ်ခွဲးတၢ်ယာ်အိးထီၣ်လၢ ပှၤဘၣ်ကီဘၣ်ခဲအဂီၢ်ဒ်န့ၣ် ပတထံၣ်ဘၣ်နီတဘျီဘၣ်နီၤ. ပအိၣ်ဒဲကဝီၤပူၤ ယအိၣ်ဘၣ်ဒဲကဝီၤပူၤနံၣ် 20 ဘျဲၣ်ညါယ့ၣ် တချုးလၢကီၢ်ချၢဘၣ်န့ၣ်နီၤ. အဃိန့ၣ် သုအိၣ်ဒဲကဝီၤပူၤန့ၣ် သုတၢ်ခွဲးတၢ်ယာ်အိၣ်ထီၣ်လံနီၤ လၢသုလဲၤဖံးလဲၤမၤတၢ်လၢတၢ်ချၢသ့ၣ်နီၤ တဘၣ်ပျံၤဘၣ်ဖုးတၢ်ဘၣ်နီၤ. အဃိန့ၣ် ပှၤအိၣ်ဒီး ပှၤအုၣ်ကီၤသုသးလၢသုဂီၢ်နီၤ အိၣ်ဒီးလံာ်အုၣ်သးခဲလၢာ် ပှၤဖီၣ်သုတဘူၣ်ဘၣ်မ့ၢ်ဧါနီၤ. အဃိန့ၣ် သုနာ်က့သုလဲၤဖံးလဲၤမၤတၢ်ဒီးဆဲးလိာ်နၢ်မၤလိာ်နၢ်ယ့ၣ်နီၤ. အဃိန့ၣ် ဖဲတၢ်ဆၢကတီၢ်အိၣ်ဒီးသုနီၤ သုန့ၢ်အီၣ်တၢ်ခွဲးတၢ်ယာ်ခါန့ၣ်ဒီး မၤအီၤလၢဂ့ၤတၢ်အဲၣ်ဒိးတဲနီၤ ခဲကဒီး ဟးအီၣ်တၢ်မူၤတၢ်ဘှီးအ့ၣ်လိာ်သး ဒိလိာ်သး တီၢ်လိာ်သး အဲၣ်ဘၢဖိအဲၣ်ဘၢမၤမၤယဲန့ၣ်ဒီးနီၤ ခဲကဒီးပှၤကပံာ်ဒီးသုကျဲဒီးနီၤ. အဃိန့ၣ် တၢ်ရ့ဒိၣ်တခါသုဘၣ်ပလီၢ်သးနီၤ ယံာ်ယံာ်န့ၣ် တၢ်လၢပှၤကညီန့ၣ် တၢ်မုာ်ဘၣ်အိၣ်တနီၤယံၤနီၤ ဘၣ်ယိၣ်လၢ မ့ၢ်ဟးယံၤဒီးဟံၣ်ဖိဃီဖိလီၤဒုန့ၣ် ဘျီန့ၣ်ကဲထီၣ်ပြဿနာ တၢ်ကီတၢ်ခဲ အဲၣ်ဘၢဖိအဲၣ်ဘၢမၤတၢ်ခါန့ၣ် သုဘၣ်ပလီၢ်သးယံၤ အဲၣ်ဒိးတဲမ့ၢ်နီၤ အိၣ်မ့ၢ်ဂ့ၤ မၤလိာ်သုနၢ်အ့ၣ်လိာ်သးတဂ့ၤ ဟးသူတၢ်မူၤတၢ်ဘှီးတဂ့ၤနီၤ. သုဒဲးလၢမ့ၢ်ယဲသၣ်ဒီးပထံၣ် နာ်က့တၢ်မၤဒီးတဘီၣ်နီတဂၤဘၣ် တၢ်လၢဟီၣ်ခိၣ်ချၢတၢ်မၤဒီး အဘီၣ်ဒီးအိၣ်အိၣ်စးနီၤ လၢတၢ်မၤဒီးတၢ်နကဘၣ်မၤလီၤမ့ၢ်နီၤ နဒုးအသးသမူဂီၢ်န့ၣ် အါဂ့ၤစှၤမ့ၢ်ဂ့ၤ ယအဲၣ်ဒိးတဲသုမ့ၢ်ဆိကမိၣ်လၢသုအိၣ်ဒဲကဝီၤပူၤန့ၣ် တဘၣ်ဘၣ်သုတန့ၢ်ဘၣ်မ့ၢ်ဧါနီၤ အိၣ်လၢအလၢာ်လဲၤလဲၤလီၤမ့ၢ်ဧါနီၤ. သုလဲၤဖံးလဲၤမၤဘၣ်တၢ်ချၢန့ၣ် သုကသါဘၣ်ကလံၤဆွံ သုကထံၣ်ဘၣ်တၢ် တၢ်လဲၤခီဖျိလၢ တၢ်ချၢသ့ၣ်တဒီဒူၣ်ဒံးမ့ၢ် ယအဲၣ်ဒိးတဲမ့ၢ် အဃိန့ၣ်ဒီး ကျဲးစၢး လါမ့ၢ်အသးဖဲကန့ၢ်ဝဲန့ၣ် တနံၤ အဝဲကံလိ 10 အ 20 အ 100 မ့ၢ်တန့ၢ်အီၤဒီး တလိၣ်အဖဲကန့ၢ်ဝဲန့ၣ်မ့ၢ် ယအဲၣ်ဒိးတဲသုဘၣ်သးမံထွဲမ့ၢ်နီၤ. ဘၣ်ဆၣ်န့ၣ် တၢ်ကီတၢ်ခဲလၢ တနီၤနီၤဒုးတူၢ်ဝဲတန့ၢ်ဘၣ်အိၣ် တၢ်တလဲၤခီဖျိဘၣ်တၢ်ဖံးတၢ်မၤတခီခီခဲနနၤဝဲဒီး ကကအံၣ်ကအိၣ်လီၤ ဘၣ်ဆၣ်အဲၣ်ဒိးတဲမၤလိသး basic လီၤမ့ၢ် လၢသုဂီၢ်န့ၣ် မ့ၢ်ဒၣ်တၢ်ခီၣ်ထံးလီၤနီၤ. အဃိန့ၣ် အဝဲဒၣ်မတၤလဲၣ် ပှၤလၢကမၤသုးလၢသုးခိၣ်အဲၣ်ခွံအိၣ်တဖုလီၤ. သုးခိၣ်အဲၣ်ခွံ အိၣ်မၤသုးန့ၣ် သုးန့ၣ်အိၣ်ခဲလၢာ်လီၤမ့ၢ် အိၣ်ကိးဖုဒဲးလီၤ ဘၣ်ဆၣ်န့ၣ် အဒိးသန့ၤသးသုကဲသုးကဲတံၢ်အီၤဒုဒီး သုမ့ၢ် သုကဲတဝီဖိမ့ၢ်နီၤ သုမ့ၢ်အဲၣ်ဒိးကဲသုးအီၤသုဃုထၢယၤနီၤ အဝဲဒၣ် သုခိၣ်သုနၢ်န့ၣ် အဂ့ၤဖဲလဲၣ် ဆၢထၢၣ်လၢသုပှၤကလုာ်အဂီၢ်ဖဲလဲၣ်န့ၣ် ကြၢးလၢသုဆိကမိၣ်ယၤနီၤ အဝဲန့ၣ်သုအိၣ်ဒီးသုသးသုတၢ်ဆိကမိၣ်ဒီးသုပဲာ်ထံနီၤဖးယၤနီၤ တၢ်န့ၣ်ပတတဲသုဘၣ် တၢ်ဟါန့ၣ်ဂ့ၤတဂ့ၤတဂ့ၤ ပတတဲဘၣ် ဝဲသုတၢ်ဆိကမိၣ်ယၤနီၤ သုဃုထၢမ့ၢ်ဘၣ်ခိၣ်နၢ်လၢဂ့ၤဒီး အဝဲလၢသုဂီၢ်ဒီး အဝဲ ပကတဲလဲၣ် ကဲဝဲဒၣ်တၢ်ဘျုးတၢ်ဖှိၣ်လၢသုဂီၢ်န့ၣ် သုပှၤကလုာ်အဂီၢ်န့ၣ် သုဃုထၢခိၣ်နၢ်မ့ၢ်တဘၣ်ဘၣ်ဒီး ကဲသုမၤန့ၢ်ဒုၣ်ဒါပယီၤတၢ်မၤန့ၣ်နီၤ အဘျုးတအိၣ်တၢ်မံၤဘၣ်န့ၣ် အဲၣ်ဒိးတဲနီၤ သုးက့နွံ တၢ်ကစီၣ် သုးက့နွံဒုး အိၣ်ဒၣ်မၤအီၣ်မုၢ်ကျိၤဝဲၤကွာ်ဒီးမၤဆံၣ်သူဒီး အိၣ်တၢ်ကျးန့ၣ်လီၤ ဘံဘူကၠီဃာ်လၢကခးပယီၤဝဲတနၢ်ဟူနီတမံၤမ့ၢ်သုးက့နွံဒုး အိၣ်လၢသုးက့နွံသုးသ့ၣ်တဖၣ်မ့ၢ်အဲၣ်ဒိးခးတၢ်ဒီး လဲၤပျိလဲသးလၢဝဲဒၣ်သုးခိၣ်ကၠီၤသဲၣ်ကျါလၢ PDF ဖိကျါလၢတၢ်ဒုးပျီတစဲးတမှဲၤန့ၣ်ဒီး ဘၣ်ခးခိၣ်သူၣ်ဒီးယၤန့ၣ်မ့ၢ်နီၤ မ့ၢ်ကခးတၢ်တတီလိၤလိၤ အီၣ်တၢ်ဒုးမဲာ်သုးက့နွံသ့ၣ်မတၤဒုး အသုးကိးလီၤသးယၤသုးက့နွံသုးဒုး နတဲလီၤယၤန့ၣ် နကိးဘိတိၤလီၤ အခိၣ်နၢ်တအဲၣ်ဘၣ် ခးပယီၤ ဘၣ်ခးခိၣ်သူၣ်တၢ်ဒုးခးန့ၣ်မ့ၢ် ယၤန့ၣ်မ့ၢ်နီၤ ပာ်ဖျါသးလၢသုးက့နွံသုးတဘူၣ်ဘၣ်ယၤန့ၣ်မ့ၢ်နီၤ ကယတဲနီၤနီၤ ပှၤလၢလဲၤဒဲးလါမ့ၢ်ယဲသးမ့ၢ်လဲၤကိးလဲၤကျီကထံသ့ၣ်တဖၣ် မၤလၢဂ့ၤတၢ်ဟ့ၣ်အဲၣ်ဒိးတဲနီၤ မၤလိပာ်စၢၤသုသးနီၤ ဘၣ်မနုၤတၢ်ခွဲးတၢ်ယာ်အီၣ်သုဂီၢ်န့ၣ် ခါဆူညါန့ၣ် နသု တၢ်ဖံးတၢ်မၤဒီး ကဂ့ၤထီၣ်ကအါထီၣ်မး ယအဲၣ်ဒိးတဲမး ဘၣ်ဃုကျိၤကျဲမးနီၤ အဝဲန့ၣ် ယအဲၣ်ဒိးတဲဒီးမၤလိနၤ ခဲကဒီးဝဲဒၣ် ဘၣ်ယိၣ်လၢသု တမူတကိးအိၣ်ဒံးလီၢ်ခံအိၣ် နသုနာ်သုလဲၤဖံးလဲၤမၤ သုမ့ၢ်မၤတၢ်ထီၣ်တၢ်လီၤ တၢ်ဘံဘူ ပြဿနာမ့ၢ်ထီၣ်ဒ်န့ၣ် ပှၤကပ့ၤဒီးသုကျဲဒီး သုကဘၣ်က့ၤအိၣ်ဒီးဒုက္ခသည်ပူၤကီကီခဲခဲန့ၣ် ယအဲၣ်ဒိးတဲမးနီၤ ဖဲတၢ်ဆၢကတီၢ်ဂ့ၤလၢသုဂီၢ်ခါန့ၣ် မၤလိနၤ မၤလၢဂ့ၤကတၢၢ် ယအဲၣ်ဒိးတဲမးနီၤ ပှၤကညီဒ်တလၢပှဲၤနီၤ ဘၣ်ဆၣ်နာ်ကျဲးစၢးတူၢ်ဆါသးယၤ မၤလိသးနီၤ အဝဲန့ၣ် အိၣ်ထံချၢကီၢ်ချၢနာ်ကန့ၣ်လီၤ ဘၣ်ကိးမံကိးဂဲၤတကၠိဖိ ယတဲဒၣ်သု ယကမံဘၣ်စးကီးနၣ်ရံၣ် မုၢ်တဝါလါတဝါဘၣ်ဂ့ၤထၢၣ်ဘၣ်လဲၣ်လီၤ အဝဲန့ၣ် ဘၣ်လီၤထံလၢဟံၣ်လၢဃီလၢမ့ၣ်အူလၢဒီဒူၣ် နမ့ၢ်တမၤဘၣ်ဒီး နလီၤတသ့တဘၣ်ဘၣ်ဒီး ယပှၤကမၢနအိၣ်လၢတိၤဖီလာ်အံၤလီၤနီၤ အဝဲန့ၣ် နဘၣ်သ့ၣ်ညါ အဃိန့ၣ်ဒီး သုအိၣ်ဒဲကဝီၤပူၤနာ်က့န့ၣ် ကိးညါဒံးနီၤ သုတဘၣ်လီၤကၠိန့ၣ် သုဖိသုမါဟံၣ်လဲၤဃီလဲၤထံလဲၤမ့ၣ်အူလၢတအိၣ်ဒံးဘၣ်မးနီၤ အိၣ်ဒၣ်လၢသုလဲၤဖံးလဲၤမၤဒၣ် သုတၢ်အီၣ်တၢ်အီပှ့ၤတစဲးတမှဲၤကလၢၤဖဲန့ၣ်လီၤနီၤ သုကျဲးစၢးယအဲၣ်ဒိးတဲမးနီၤ နမ့ၢ်ဒွးနအိၣ်ဒဲကဝီၤပူၤန့ၣ် တန့ၢ်နီတဘျီဘၣ် သုလဲၤဖံးလဲၤမၤတၢ်ချၢန့ၣ် သုန့ၢ်ဒံးမး တၢ်အါတက့ၢ် ယအဲၣ်ဒိးတဲမးနီၤ ခါဆူညါသုမၤမ့ၢ်သ့ သုမ့ၢ်ချ့ခီၣ်မ့ၢ်ချ့ဒီး မ့ၢ်န့ၢ်အါ သုကန့ၢ်အါစ့အါလီၤမ့ၢ်ဧါနီၤ ယအဲၣ်ဒိးတဲနီၤ တၢ်လၢနမၤတသ့အခါန့ၣ် ဃၢလီၤတၢ်မၤဒ်နီၤ အဝဲကၠီသးဝါ အသုပျးလၢန့ၣ် အဲၣ်လါမ့ၢ်ယဲ သၣ်မ့ၢ်အဘ့ၣ်အကုချံသ့ အဃၢမး နမၤမ့ၢ်သ့ညီလီၤတၢ်မၤန့ၣ်မး ယအဲၣ်ဒိးတဲမးနီၤ ခဲကသုမၤမ့ၢ်သ့လီၤ ညီကက့ၤဒီး ဒီပုၢ်ဝဲၢ်သုကတဲနီၤ ဘၣ်သ့ၣ်တနံၤန့ၣ် သုကန့ၢ်ကံလိလၢကထိသ့ၣ်ညါမးနီၤ တခါပိာ်တကဲးဝဲနီၤ တမံၤတမံၤဟ့ၣ်ဂံၢ်ဘါသုသ့ဆါလီၤမးနီၤ ယအဲၣ်ဒိးတဲနီၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ လၢသုဟဲကွၢ်ဒီးတၢ်နီၤ တၢ်ဘျုးလီၤ ယွၤဆိၣ်ဂ့ၤခဲလၢာ်.